လၢအဂ့ၤကိးဂၤဒဲး. မ်တၢ်ဘျုးတၢ်ဖှိၣ် တၢ်ဃူတၢ်ဖိး ဒီးတၢ်အဲၣ်တၢ်ကွံဟဲလၢကစၢ်ယွၤ ဒီးကစၢ်ယ့ၣ်ၡူးခရံာ်အအိၣ်န့ၣ် ဘၣ်လီၤသုဝဲဒၣ်ကိးဂၤဒဲးတက့ၢ်. အၤမ့ၣ်. ဒ်ပသ့ၣ်ညါအသိးလီၤမး, တလါညါအံၤမ့ၢ်ဝဲဒၣ်တလါ December, ဒီးတၢ်ပပာ်ပနီၣ်အီၤလၢ ခရံာ်အိၣ်ဖျဲၣ်အလါ, ခရံာ်အိၣ်ဖျဲၣ်အလါအနီၢ်ကီၢ်ဃီန့ၣ် ဖဲလဲၣ်ဖဲလဲၣ်ဒ်န့ၣ် ပတသ့ၣ်ညါဘၣ်. ဘၣ်မနုၤလဲၣ် ခရံာ်အိၣ်ဖျဲၣ်ထီၣ်အခါန့ၣ် တၢ်တပာ်ပနီၣ်တၢ်တကွဲးနီၣ်ကွဲးဃါနီတမံၤဘၣ်. ပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် အဝဲသ့ၣ်အိၣ်ဖှိၣ်ရိဖှိၣ် ဒီးစံးကတိၤသကိးဝဲဒီးပာ်ဝဲဒၣ်လၢ ကမ့ၢ်ဝဲဒၣ်လါအဘ့ၣ်ဝဲအံၤဒီး အဝဲသ့ၣ်အၢၣ်လီၤတူၢ်လိာ်လၢ လါအဘ့ၣ်ဝဲအံၤအဃိန့ၣ် လါ December န့ၣ် ကဲထီၣ်ဝဲဒၣ် ခရံာ်အိၣ်ဖျဲၣ်အလါလီၤမး. ဒီး အခါဒီးခရံာ်အိၣ်ဖျဲၣ်အဂ့ၢ်ဒ်န့ၣ် လါ December တချုးလၢာ်ဘၣ်န့ၣ် သုကနၢ်ဟူဒံးဒၣ် တနွံဘၣ်တနွံလီၤမး. ယဲခီန့ၣ် ယကတဲဒၣ် ပကတဲဒ်လဲၣ်, ယကတဲကစၢ်ယ့ၣ်ၡူးခရံာ်အဂ့ၢ်လီၤ. ကစၢ်ယ့ၣ်ၡူးခရံာ်အဂ့ၢ်န့ၣ် စးထီၣ်လၢအိၣ်ဖျဲၣ်ထီၣ်ဝံၤဒီး တဆီတဆီအဝဲဒၣ်ဘၣ်သံဝံၤဒီး ဂဲၤဆၢထၢၣ်သမူထီၣ်က့ၤဝံၤဒီးက့ၤထီၣ်ဆူမူခိၣ်, ယကတဲတစဲးတစဲးခဲလၢာ်မး ဒၣ်ဝဲန့ၣ်, ပကတဲသကိးဒၣ်ကစၢ်ယ့ၣ်ၡူးခရံာ်အဂ့ၢ်လီၤမး. ကစၢ်ယ့ၣ်ၡူးခရံာ်န့ၣ် တချုးလၢ အဝဲဒၣ်အတၢ်မ့ၢ်တၢ်အိၣ်ဖျါထီၣ်ဒံးဘၣ်, အတၢ်မ့ၢ်တၢ် ဒ်ပစံးတၢ်အသိး identity ဒ်မး, တချုးလၢအဝဲ identity အိၣ်ဖျါထီၣ်ဒံးဘၣ်န့ၣ် ပှၤစံးလၢအဂ့ၢ်အါမံၤအိၣ်လီၤမး. ပှၤတနီၤနီၤစံးဝဲဒၣ် သရၣ်လၢအဂ့ၤတဂၤ, ပှၤဝဲန့ၣ် သရၣ်လၢအဂ့ၤ, ပှၤတနီၤတဲဝဲဒၣ် မ့ၢ်ဝံတဂၤဃီ, မ့ၢ်ဝံတဂၤဘၣ်, တမ့ၢ်ကစၢ်ယွၤဘၣ်, မ့ၢ်ဒၣ်ဝံလီၤ. ဒီးပှၤတနီၤနီၤဃီန့ၣ် ထံၣ်လၢအဟီထီၣ်ဝံၤတၢ်ဝံတၢ်နါဘီတဲဝဲ, ပှၤဝဲန့ၣ်ဘၣ်ဃးဒီး ဘၤလစဘူၣ်, ဝံ ဟီထီၣ်ဝံၤတၢ်နါလၢ ဘၤလစဘူၣ်အစိကမီၤအဃိ, ပှၤတဲ ကစၢ်ယ့ၣ်ၡူးခရံာ်အဂ့ၢ်န့ၣ် အါမံၤအါကလုာ်လီၤမး. အဃိန့ၣ်ဒီး ကစၢ်ယ့ၣ်ၡူးခရံာ်န့ၣ်မ့ၢ်မတၤလဲၣ်, ယ့ၣ်ၡူးန့ၣ်မ့ၢ်မတၤလဲၣ်, ကဘၣ်သ့ၣ်ညါလီၤတံၢ်အလီၢ်အိၣ်မး. ဒီးဖဲယသ့ၣ်ညါန့ၣ်ဒီး ယဲဒၣ်ဒီးယဘၣ်ကွၢ်လၢာ်မး ယတဲဘၣ်ကီးလီၤသုမး. အခဲအံၤဃီဒီး ထဲတၢ်ထုကဖၣ်လၢပှဲၤန့ၣ်ဖးယံာ်ကီးလံမး, နာ်က့ဒီး တဘၣ်ပာ်လၢသးပူၤတဂ့ၤတၢ်ဝဲန့ၣ်မး, ပအိၣ်လၢကစၢ်ယွၤအဂၢၢ်ပူၤတနံၤန့ၣ် ဂ့ၤနးဒံးဒ်ပအိၣ်လၢတၢ်ချၢတၢ်လီၢ်အဂၤန့ၣ် အနံၤလၢအကထိဒံး တဲဝဲဒၣ်, အနံၤလၢအကထိမ့ၢ်အနံၣ်လၢအကထိဃီလဲၣ်. ပအိၣ်လၢကစၢ်ယွၤအဂၢၢ်ပူၤတနံၤန့ၣ် ဂ့ၤအါန့ၢ်ဒ်ပအိၣ်လၢတၢ်လီၢ်အဂၤန့ၣ် အနံၣ်လၢအကထိဒံး တဲဝဲဒၣ်အဃိန့ၣ် ဘၣ်နီတမံၤဘၣ်မး တနံၤညါအံၤ ဖဲကမိၣ်အိၣ်ဝဲသးလီၤ. ပတနီၤနီၤ ကဆၢမုၢ်လၢ်ကီးလၢ တၢ်ဟ့ၣ်တၢ်ကစီၣ်အခါဒုး မ့ၢ်ဖုၣ်တစဲးမ့ၢ်ကဂ့ၤသ့ၣ်သ့ၣ်ဒီးကအိၣ်ကီးလီၤမး. ဒီးဖဲမုၢ်ကၢၢ်န့ၣ် ကစၢ်ယ့ၣ်ၡူးခရံာ်န့ၣ် မ့ၢ်မတၤလဲၣ်န့ၣ် ပကဘၣ်သ့ၣ်ညါအဃိန့ၣ် လံာ်စီဆှံမုၢ်ကၢၢ်ဖးလီၤသးဝံၤလံ ဧ့ၤဘြံၤ 13 အဆၢဖိ 8, မဟါ ဒီးမဆါအံၤ ဒီးအစိၤစိၤဃၣ်န့ၣ် ယ့ၣ်ၡူးမ့ၢ် ယ့ၣ်ၡူးခရံာ်မ့ၢ်တၢ်ဒ်လီၢ်လီၢ်လီၤ. မဟါ အခီပညီန့ၣ် လၢတချုးမူခိၣ်ဟီၣ်ခိၣ်, ပဝဲပတဲဘၣ်ဒီးမူခိၣ်ဟီၣ်ခိၣ် universe နီၤ, တချုးလၢ universe အိၣ်ထီၣ်ဒံးဘၣ်အခါန့ၣ် ယ့ၣ်ၡူးမ့ၢ်ဒၣ်ကစၢ်လီၤမး. ဒီးမဆါအံၤ, မဆါအံၤ စးထီၣ်လၢဟီၣ်ခိၣ် ကဲထီၣ်ဒီးတုၤလီၤလၢဟီၣ်ခိၣ်အစိၤကတၢၢ်န့ၣ် ယ့ၣ်ၡူးမ့ၢ်ဒၣ်ကစၢ်လီၤ. ဒီးအစိၤစိၤအဃၣ်ဃၣ် ဟီၣ်ခိၣ်အဆိကတၢၢ်ဝဲဒၣ် ခါဆူညါလၢတၢ်ဆၢကတီၢ်အကတၢၢ်တၢ်တအိၣ်ဘၣ်. အစိၤစိၤဃၣ်ဃၣ်န့ၣ် ယ့ၣ်ၡူးမ့ၢ်ဒၣ်ကစၢ်လီၤ. ပကဘၣ်သ့ၣ်ညါတၢ်ဝဲန့ၣ်, ကဲ ယ့ၣ်ၡူးန့ၣ်မ့ၢ်မတၤလဲၣ်. ယ့ၣ်ၡူးန့ၣ်မ့ၢ်, ကစၢ်ခရံာ်န့ၣ်မ့ၢ်မတၤလဲၣ်. ကဲ, ဖဲမ့ၢ်ကခီၣ်ထံးတဘီန့ၣ်, အဝဲန့ၣ် ပတဲခီပညီန့ၣ် ပတဲခဲလၢာ်ဆိတဲလၢာ်လီၤ, ပတဲ general ခဲကဆ့လီၤ. မ့မ့ၢ်လၢ ပသ့ၣ်ညါလံမး ကစၢ်ခရံာ်န့ၣ်မ့ၢ်ယွၤ, မ့ၢ်ကစၢ် အိၣ်ပာ်စၢၤလၢအခီၣ်ထံးလံၤလံၤ လၢတချုးစးကဝးအိၣ်ထီၣ်ဒံးဘၣ်. ကစၢ်ခရံာ်အိၣ်ပာ်စၢၤလီၤ. ယိၤဟၣ် 17:15 န့ၣ် တဲဝဲဒၣ် ပၢ်ဧၢ, ဒုးလၤကပီၤယၤလၢနကစၢ်ဒၣ်နဲ, တၢ်လၤကပီၤလၢအအိၣ်ဒီးယၤ, လၢယအိၣ်ဒီးနၤတချုးဟီၣ်ခိၣ်ကဲထီၣ်ဒံးဘၣ်န့ၣ်တက့ၢ်. ယအိၣ်ဒီးနၤတချုးလၢဟီၣ်ခိၣ်ကဲထီၣ်ဒံးဘၣ်. ကစၢ်ယ့ၣ်ၡူးခရံာ်န့ၣ် အိၣ်တ့ၢ်ဒီးကစၢ်ယွၤ စးထီၣ်လၢတချုးဟီၣ်ခိၣ်ကဲထီၣ်ဒံးဘၣ်လီၤ. အဝဲန့ၣ် အဝဲအတၢ်မ့ၢ်တၢ်တဘီ မၤဒီးအဂၤတဘီန့ၣ် ကစၢ်ယ့ၣ်ၡူးခရံာ်န့ၣ် တ့လီၤတၢ်ခဲလၢာ်လီၤ. ယိၤဟၣ် 1 ဆၢဖိ 3, ကယဲၢ်တၢ်ခဲလၢာ်ခဲဆ့အံၤ ကဲထီၣ်ဝဲလၢအစုပူၤ, ဒီးတၢ်လၢတကဲထီၣ်ဘၣ်လၢအစုပူၤန့ၣ် တအိၣ်ဘၣ်နီတမံၤဘၣ်. ရှင်းလီၤမး အဝဲန့ၣ် အဝဲတ့လီၤတၢ်ခဲလၢာ်လီၤ. အဝဲတဘီဒုန့ၣ် လီၤဆီတစဲးဖိ, ပၢ်ကစၢ်ယွၤကိးအဖိခွါယ့ၣ်ၡူးလၢယွၤ, ပၢ်ကစၢ်ယွၤန့ၣ် ကိးအဖိခွါယ့ၣ်ၡူးလၢယွၤ. ဧ့ၤဘြံၤ အဆၢဒိၣ် 1 ဆၢဖိ 8, မ့မ့ၢ်လၢအဖိခွါအဂ့ၢ်န့ၣ်, အဝဲ ကစၢ်ယွၤ အတၢ်ကတိၤလီၤ. မ့မ့ၢ်လၢအဖိခွါအဂ့ၢ်န့ၣ် ကစၢ်ယွၤတဲ ယွၤဧၢ, ကိးအဖိခွါလၢ ယွၤဧၢ, နလီၤပစိာ်န့ၣ် အိၣ်ဝဲအစိၤစိၤအဃၣ်ဃၣ်, တၢ်တီတၢ်လိၤအနီၣ်ထီဘိန့ၣ် မ့ၢ်နဘီနမုၢ်အနီၣ်ထီဘိလီၤ. အဝဲကစၢ်ယွၤအတၢ်ကတိၤလၢအဖိခွါအဂ့ၢ်, ယွၤဧၢ, ကိးဝဲအဃိန့ၣ် ကိးအဖိခွါလၢယွၤလီၤ. ပကကွၢ်ဒီးလၢ ကစၢ်ယ့ၣ်ၡူးခရံာ်လဲၤဘါထုကဖၣ်တၢ်လၢက့ၤ လၢကစးထီၣ်မၤတၢ်သးခုကစီၣ်အတၢ်မၤလီၤန့ၣ် တချုးစးထီၣ်ဒံးဘၣ်အခါန့ၣ် အဝဲလဲၤဘါထုကဖၣ်ယွၤ မ့ၢ်လၢတၢ်သဒၢအလီၢ်လၢ တၢ်သဒၢလၢတၢ်ခဲကျါတီတီ ဖဲန့ၣ်အခါန့ၣ် ကီၤလံၢ်ဟဲလ့ပစီအီၤ, ကီၤလံၢ်ဟဲလ့ပစီအီၤန့ၣ် တဘျီအဝဲ တဲဆၢတဘီ, တဘျီလၢအကျါတဘီန့ၣ် တဲဆၢမုၣ်ကီၤလံၢ်တဲဝဲဒ်လဲၣ်, သုတလ့ပစီယွၤနကစၢ်တဂ့ၤ. တဲမုၣ်ကီၤလံၢ်အီၤ, ကစၢ်ယ့ၣ်ၡူးခရံာ်တဲမုၣ်ကီၤလံၢ်န့ၣ်, သုတလ့ပစီယွၤနကစၢ်တဂ့ၤ. မုၣ်ကီၤလံၢ်ကသ့ၣ်ညါလၢ ယ့ၣ်ၡူးခရံာ်န့ၣ်မ့ၢ်ယွၤဒီး ကစၢ်ယ့ၣ်ၡူးခရံာ်ကိးလီၤအသး ယွၤကစၢ်, မုၣ်ကီၤလံၢ်အယွၤ, မုၣ်ကီၤလံၢ်အကစၢ်, နကစၢ်နယွၤအံၤဟဲလ့ပစီတဂ့ၤ, တဲဝဲ, ဝံၤဒီး တဲကဒီးဝဲ ဖဲယိၤဟၣ် 10 ဆၢဖိ 30 န့ၣ်, ယဲဒၣ်ဒီးယပၢ်န့ၣ် မ့ၢ်တၢ်တမံၤဃီလီၤ. မ့ၢ်တၢ်တမံၤဃီ, အခီပညီန့ၣ်တဂၤဃီ, တတဲဝဲလၢတဂၤဃီဘၣ်န့ၣ်, လဲၣ်န့ၣ်, အဝဲဒၣ်ခီန့ၣ် အိၣ်လၢပှၤကညီအနီၢ်ခိ, ကစၢ်ယွၤခီန့ၣ် အိၣ်လၢနီၢ်သး, တၢ်လၢနီၢ်သးခီန့ၣ် ပကိးလၢပှၤတသ့ဘၣ်, ပဘၣ်ကိးတၢ်လၢ အဝဲဒၣ်အဃိန့ၣ် အဝဲတၢ်မ့ၢ်တၢ် မ့ၢ်ဒၣ် ပှၤတဂၤဃီလီၤ. တၢ်မိၣ်စံးတၢ်ဆၢဒီး ဘၣ်ဆၣ်ဒီး ကစၢ်ယွၤ နီၢ်သးအဃိန့ၣ် ဘၣ်တဲဝဲလၢ မ့ၢ်တၢ်တမံၤဃီ, မ့ၢ်ကဲအဝဲန့ၣ် ကစၢ်ယွၤမ့ၢ်မတၤလဲၣ်န့ၣ် မၤသးပနၢ်ပၢၢ်ကရှဲလီၤတစဲးမ့ၢ် ခံဘီတဘီဃီန့ၣ် ဘၣ်မနုၤလၢကစၢ်ယ့ၣ်ၡူးခရံာ်ဟဲအိၣ်ဖျဲၣ်ထီၣ်လဲၣ်. နၤယၤပသ့ၣ်ညါလီၤ ပှၤမ့ၢ်သံကွၢ်ပှၤ ခဲအံၤ ယိကနဲန့ၣ် တတူၢ်ကလာ်န့ၣ် ပကဘၣ်တဲမနုၤလဲၣ်ယသ့ၣ်ညါဘၣ်. လၢအဝဲတဟါန့ၣ် နသးကွၢ်, ယကရိထီၣ်လံာ်စီဆှံဘီ ယွၤဟးဃုဆိကမိၣ်ထီၣ်က့ၤဘီ, ယကရိထီၣ်အဆၢန့ၣ်ဘီ, လံာ်စီဆှံအခိၣ်အံၤ ယဆိကမိၣ်ထီၣ်က့ၤတဘၣ်လၢ ကဲဂ့ၤန့ၣ် အဃိပှၤမ့ၢ်သံကွၢ်ပှၤ ကစၢ်ယ့ၣ်ၡူးခရံာ်န့ၣ်မ့ၢ်မတၤလဲၣ် တဲယၤတဘီ, ယိကနဲမ့ၢ် တတူၢ်ကလာ်န့ၣ် ပတဲတဘၣ်ဘၣ်. အဃိန့ၣ် ပသ့ၣ်ညါတၢ်ဝဲန့ၣ်အလီၢ်အိၣ်မ့ၢ် ကစၢ်ယ့ၣ်ၡူးခရံာ် ဟဲအိၣ်ဖျဲၣ်ထီၣ်လၢမနုၤအဃိလဲၣ် ပကဘၣ်သ့ၣ်ညါမ့ၢ် ကစၢ်ယ့ၣ်ၡူးခရံာ်န့ၣ်မ့ၢ်ယွၤ မ့ၢ်ကစၢ်လီၤမ့ၢ် ပသ့ၣ်ညါ တၢ်ခဲလၢာ်အိၣ်လၢအစုပူၤ အိၣ်ဒီးအဝဲစိကမီၤ, အဝဲမ့ၢ် တၢ်တမံၤလၢအဝဲလိၣ်န့ၣ် အဝဲဒၣ်မ့ၢ် သလၣ်လီၤအစု မ့ၢ်အိၣ်ဒၣ်တၢ်ဒီးသလၣ်လီၤအစုဒီး ဖဲလၢအအိၣ်လီၤသု တၢ်ခဲလၢာ်လၢအဝဲလိၣ်န့ၣ် ထဲလၢအိၣ်လၢအသးပူၤတဘျီဃီဒီး ဟဲနုာ်လၢအစုလၢ်ပူၤတဘျီဃီလီၤ. ဘၣ်ဟဲလီၤလၢဟီၣ်ခိၣ်ချၢအလီၢ်အိၣ်ဒံးဧါ အလီၢ်အိၣ်အဃိဒီးဘၣ်ဟဲဝဲန့ၣ် အဝဲတ့လီၤပှၤဟီၣ်ခိၣ်ဖိ, တ့လီၤဝဲဒီးပှၤဟီၣ်ခိၣ်ဖိအါထီၣ်အါထီၣ်အါထီၣ်, မၤတၢ်ကမၣ် အၢထီၣ်သီထီၣ်, စံၣ်ညီၣ်ဝဲတဘျီလံအသးထီၣ်, ထံဒိၣ်ဘျၢတၢ် သံနာ်က့တလၢာ်ဘၣ် ကအိၣ်လီၤတဲာ်ဒံး, အိၣ်လီၤတဲာ်တဘျီန့ၣ်လဲၣ် အါထီၣ်ကဒီး, အါထီၣ်အါထီၣ်ဒီး, မၤကဒီးတၢ်အၢကဒီး, ယီၤလီၤလီၤ, စံၣ်ညီၣ်ကဒီးဝဲတဘျီ, လၢစဒိၣ်ဒီးကမိရၤ, ဒီးမ့ၣ်အူဒီးကးဟဲလီၤဒီး, စဒိၣ်ကမိရၤန့ၣ် ဟးဂီၤခဲလၢာ်, တလၢခဲလၢာ်ဒံးဘၣ်, ပာ်သ့ၣ်ဝဲဒံး ဒီးအါထီၣ်ကဒီး အၢထီၣ်ကဒီး, မ့ၢ် ပှၤဟီၣ်ခိၣ်ဖိန့ၣ် အါထီၣ်ဒီးအၢထီၣ်လီၤမ့ၢ်, အဝဲတဘျီအံၤ ကစၢ်ယွၤ ဒွးဘီ, အီ ယမၤလၢအဆူၣ်ခၢၣ်အံၤန့ၣ် တန့ၢ် တန့ၢ်ဘၣ်, ယကဘၣ်မၤက့ၤယ project အသီ ယကဘၣ်ကျဲၤက့ၤတၢ်အသီ, ယကဘၣ်မၤက့ၤလၢတၢ်အဲၣ်တၢ်ကွံအကျဲ, ကဘၣ်သ့ၣ်ညါယၤ ကဘၣ်အဲၣ်ယၤ, ဝံၤမးဒီး အဝဲသ့ၣ်ကဟဲဆူယအိၣ်လီၤ. တဘျီဃီန့ၣ် အဝဲဒၣ်ဘၣ်မၤမ့ၢ် လဲၤလီၤက့ၤအ project မ့ၢ် ဒီး ဘၣ်ဟဲလီၤလၢ အဝဲဒၣ်လဲၤလီၤက့ၤ အတၢ်ကူၣ်တၢ်ကျဲၤအဃိန့ၣ်ဒီး အဝဲဒၣ်ဟဲလီၤလီၤမ့ၢ်, ကဲဟဲလီၤလံ, ပှၤကညီအၢထီၣ်သီထီၣ်ဒီးလံဒီးဟဲလီၤလံဒီး အိၣ်လၢမုၣ်ကီၤလံၢ်အစုပူၤလၢာ်လံ, ပှၤလၢအတ့လီၤဝဲတကြၢးန့ၣ် ပှၤလၢအတ့လီၤဒီးအါထီၣ်ခဲအံၤတကြၢးန့ၣ် အိၣ်လၢမုၣ်ကီၤလံၢ်အစုပူၤလီၤ. ကလဲၤဃ့က့ၤမုၣ်ကီၤလံၢ်က့ၤ ဟ့ၣ်က့ၤယပှၤကြၢးန့ၣ်, မုၣ်ကီၤလံၢ်ကဟ့ၣ်ဧါ, လိၣ်ဘၣ်ဒ်မ့ၢ် မုၣ်ကီၤလံၢ်တဟ့ၣ်နၤနီတဘျီဘၣ်, ကဘၣ်ပှ့ၤဝဲ, တၢ်ထီထီၣ်တမံၤလၢတအိၣ်လၢနစုဘၣ်ဒီး အိၣ်လၢပှၤဂၤအစုပူၤန့ၣ် နဟံးန့ၢ်ကလီနဃ့ကလီတန့ၢ်ဘၣ်, နကဘၣ်ပှ့ၤ, အဝဲဒၣ်ကဘၣ်ပှ့ၤဝဲဒီးအသွံၣ်လီၤ, ကဘၣ်ပှ့ၤက့ၤဝဲဒၣ် ဒီးအသွံၣ်အဃိဒီး ဘၣ်ဟဲလီၤ, နကပှ့ၤလၢနသွံၣ်ဒီးအိၣ်ဒၣ်နဘၣ်တူၢ်သံနသး ဒီးနကတူၢ်သံသး နအိၣ်လၢမူခိၣ်ဃီတူၢ်သံသးတသ့ ပှၤတသံနီတဂၤ ပှၤသံတသ့ဒီး ဘၣ်ဟဲလီၤဝဲဆူဟီၣ်ခိၣ်အံၤ, ဒီးဘၣ်ဟဲတူၢ်သံအသး, အဝဲန့ၣ် ဒီးအဝဲဟဲလီၤလၢဟီၣ်ခိၣ်အံၤန့ၣ် အတၢ်ပညိၣ်အိၣ်ခံဘီ, ပှၤအါဂၤကထံၣ်သ့ၣ်ညါက့ၤကစၢ် ပၢ်ကစၢ်ယွၤအဂီၢ်, အဝဲဒၣ် အ project အဝဲန့ၣ် ပကထံၣ်ဖဲ ကစၢ်ယ့ၣ်ၡူးခရံာ်ဒီးစီၤပီလူး, စီၤဖံလံးပူးတဲကစၢ်ယ့ၣ်ၡူးခရံာ် မ့ၢ်တဲဝဲဒၣ် ဖဲယိၤဟၣ် 14:9 န့ၣ်, ယ့ၣ်ၡူးစံးဘၣ်အီၤ, စီၤဖံလံးပူးဧၢ, ယအိၣ်တ့ၢ်ဒီးသုယံာ်ထဲထဲအံၤဒီး နတသ့ၣ်ညါဘၣ်ယၤဘၣ်. ပှၤလၢအထံၣ်ယၤန့ၣ်မ့ၢ်အထံၣ်လံပၢ်လီၤ. မ့မ့ၢ်ဒ်န့ၣ်ဒီးဘၣ်မနုၤလၢနစံးလၢ ဒုးနဲၣ်ပၢ်လၢပှၤတက့ၢ်လဲၣ်. နသးကွၢ်, ကစၢ်ယ့ၣ်ၡူးခရံာ်ဟဲလီၤလံလၢဟီၣ်ခိၣ်ချၢ အပျဲၢ်အဘီၣ်ဝဲပှၤခံလီၤ. အီၣ်တပူၤဃီ အိၣ်တပူၤဃီ လဲၤတပူၤဃီ, စီၤဖံလံးပူးတထံၣ်ကစၢ်ယ့ၣ်ၡူးခရံာ်ဒ်ယွၤတဂၤအသိးဒံးဘၣ်. တထံၣ်ဝဲလၢအမ့ၢ်ယွၤဒံးဘၣ်. ဘၣ်မနုၤလဲၣ်, ပှၤကညီန့ၣ် ပှၤဟီၣ်ခိၣ်ဖိ ထံၣ်ဒၣ်ပနီၢ်ခိလီၤမး. အဲၣ်ဒိး စီၤဖံလံးပူးအဲၣ်ဒိးထံၣ်ကစၢ်ယွၤဒ်သိးဒီးအထံၣ်ကစၢ်ယ့ၣ်ၡူးခရံာ်အသိးန့ၣ်, ကစၢ်ယ့ၣ်ၡူးခရံာ်ဟဲကိးလီၤသးလၢယွၤအဖိခွါဒီး စီၤဖံလံးပူးဃ့ထံၣ်ဝဲဒၣ်မး, ဃ့ထံၣ်ဘၣ်ကစၢ်ယွၤ အဲၣ်ဒိးထံၣ်ကစၢ်ယွၤ. အဃိန့ၣ် ကစၢ်ယ့ၣ်ၡူးခရံာ်တဲအီၤ ယအိၣ်ဒီးနၤဘီယဘၢဘၢအံၤလံဒီး နတသ့ၣ်ညါယၤလဲၣ်မး. ပှၤလၢအထံၣ်ယၤန့ၣ်ထံၣ်ပၢ်လီၤ. အဝဲတဲပျးဝဲဒၣ်ဒ်န့ၣ်လီၤ. တၢ်ထံၣ်တၢ်န့ၣ်အိၣ်ခံကလုာ်မး. တၢ်ထံၣ်လၢနီၢ်ခိန့ၣ် ပထံၣ်သ့ဒၣ်ထဲလၢ ပထံၣ်သးကဒဲကဒဲလီၤ. မ့မ့ၢ်တၢ်ထံၣ်လၢနီၢ်သးဃီန့ၣ် ကဘၣ်ထံၣ်လၢ ခိၣ်နူာ်ပူၤ ဘၣ်ထံၣ်လၢသးပူၤ အဝဲန့ၣ်မး ပထံၣ်တၢ်လၢ နီၢ်သးတဖၣ် ကဲ အဝဲအတၢ်ဟဲလီၤဟီၣ်ခိၣ်ချၢန့ၣ် မၤဒီးတဘျီဃီန့ၣ် ဒ်သိးကမၤဟးဂီၤကွံာ် မုၣ်ကီၤလံၢ်အတၢ်ဖံးတၢ်မၤအဂီၢ်လီၤ. 1 ယိၤဟၣ် 3 အဆၢဖိ 8 န့ၣ် တဲဝဲဒၣ်, မုၣ်ကီၤလံၢ် မၤတၢ်ဒဲးဘးလၢအခီၣ်ထံးလံၤလံၤန့ၣ်လီၤ. ယွၤအဖိခွါအိၣ်ဖျါတ့ၢ်ဝဲလၢတၢ်အံၤအဂ့ၢ်, ဒ်သိးအကမၤဟးဂီၤကွံာ်မုၣ်ကီၤလံၢ်အတၢ်ဖံးတၢ်မၤလီၤ. အဝဲဟဲလီၤဒ်သိးဒီး ကမၤဟးဂီၤကွံာ် မုၣ်ကီၤလံၢ်အတၢ်ဖံးတၢ်မၤလီၤ. အဝဲန့ၣ်ကဲ, ဘၣ်မနုၤလၢ ဟဲလီၤလၢဟီၣ်ခိၣ်ချၢလဲၣ်, တၢ်ဂ့ၢ်အိၣ်ဖျါဖဲန့ၣ်ဝံၤလၢာ်လံမး. ပလဲၤလၢတၢ်ဂ့ၢ်သၢဘီတဘီ, တၢ်ဂဲၤဆၢထၢၣ်သမူထီၣ်ဒီးတၢ်က့ၤထီၣ်ဆူမူခိၣ်, ပှၤဟီၣ်ခိၣ်ဖိကပူၤဖျဲးဒီးတၢ်စံၣ်ညီၣ်အဂီၢ်န့ၣ်, တၢန့ၣ် ကစၢ်ယ့ၣ်ၡူးခရံာ်ဘၣ်တူၢ်သံအသး, ခံဘီတဘီန့ၣ် ကဘၣ်ဂဲၤဆၢထၢၣ်သမူထီၣ် တူၢ်သံသးဃီန့ၣ် ခီပညီလီၤတူာ်ကွံာ် နၤယၤပတၢ်ဒဲးဘးအဘူးအလဲ, ဂဲၤထၢၣ်သမူထီၣ်က့ၤဃီန့ၣ် ကပာ်တီပာ်လိၤပှၤအဂီၢ် ဂဲၤထၢၣ်သမူထီၣ်က့ၤလီၤ. ဒီးအဝဲဒၣ် မ့ၢ်အိၣ်လၢ မ့ၢ်က့ၤတုၤလၢမူခိၣ်အခါဃီန့ၣ် ကဘါထုကဖၣ်တၢ်လၢပဂီၢ်ကသ့အဂီၢ် ကဘၣ်က့ၤထီၣ်လၢမူခိၣ်, ဒီးက့ၤထီၣ်လၢမူခိၣ် တၢ်ဂ့ၢ်ခံဘီတဘီဃီန့ၣ် အဝဲမၤတၢ်လၢဟီၣ်ခိၣ်ချၢအံၤ လၢမူခိၣ်န့ၣ် တၢ်ကဘၣ်မၤလၤကပီၤအီၤ, အဝဲကဘၣ်ဒိးတၢ်မၤလၤကပီၤအီၤ, က့ၤထီၣ်လၢတၢ်ဂ့ၢ်န့ၣ်ခံဘီ ဧ့ၤဘြံၤဆၢဒိၣ် 7 ဆၢဖိ 25, မ့ၢ်အမူဝဲတထံၣ်ဃီ ဒ်သိးဒီး အကဃ့ကညးတၢ်လၢပဂီၢ်သတးဒီး အုၣ်က့ၤခီၣ်က့ၤပှၤတဖၣ်လၢအဟဲဆူယွၤအအိၣ် ခီဖျိအဝဲဒၣ်န့ၣ် တုၤအလၢာ်သ့ဝဲလီၤ. ယိၤဟၣ် 17 ဆၢဖိ 5, ဒီးခဲကနံၣ်အံၤ ပၢ်ဧၢ, ဒုးလၤကပီၤယၤလၢ နကစၢ်ဒၣ်နဲ, နလၤကပီၤလၢအအိၣ်ဒီးယၤလၢယအိၣ်ဒီးနၤတချုးဟီၣ်ခိၣ်ကဲထီၣ်ဒံးဘၣ်န့ၣ်တက့ၢ်. အခီပညီန့ၣ် အဝဲဒၣ် ဃ့လၢ မ့ၢ်က့ၤထီၣ်တုၤလၢမူခိၣ်န့ၣ် တၢ်ကဒုးလၤကပီၤအီၤစ့ၢ်ကီးလီၤ. ကစၢ်ခရံာ်အတၢ်ဂဲၤဆၢထၢၣ်သမူထီၣ်က့ၤဒီးအတၢ်က့ၤထီၣ်ဆူမူခိၣ်န့ၣ် မ့ၢ်တၢ်ကါဖးဒိၣ်ညါ, မ့ၢ်တၢ်ကါဒိၣ်ကတၢၢ်လီၤ. ကစၢ်ယ့ၣ်ၡူးခရံာ် မ့ၢ်တမူထီၣ်က့ၤဘၣ် ဒီးမ့ၢ်တက့ၤထီၣ်ဆူမူခိၣ်ဘၣ်န့ၣ် ပဝဲပှၤခရံာ်ဖိကရၢန့ၣ် ပနာ်အလီၢ်တအိၣ်ဘၣ်. တက့ၤထီၣ်လၢမူခိၣ်, တမူထီၣ်က့ၤ တက့ၤထီၣ်လၢမူခိၣ် ပနာ်အလီၢ်တအိၣ်ဘၣ်. ဒီးကစၢ်လၢအဂုၤအဂၤလၢ အမူထီၣ်က့ၤဝံၤဒီးက့ၤထီၣ်ဆူမူခိၣ်ဃီ, တနၢ်ဟူနီတဘျီယဲ, နၢ်ဟူနီတဂၤဘၣ်မး. ဝံၤဒီးတၢ်ဘၣ်ဃးလၢတၢ်ဟဲကဲထီၣ်က့ၤပှၤကညီလၢဟီၣ်ခိၣ်ချၢအဂ့ၢ်န့ၣ်, အဝဲန့ၣ်နာ်က့အီၤဒီး ပဝဲဒၣ်ပှၤခရံာ်ဖိတၢ်စူၢ်တၢ်နာ်ဒီးတၢ်ဘူၣ်တၢ်ဘါအဂၤတၢ်စူၢ်တၢ်နာ်န့ၣ် လီၤဆီကီးလီၤ. ပယီၤတၢ်ကတိၤအိၣ်တဘီတဲဝဲဒၣ် အဖၣ်ငါယၤငါကဘၣ်, ကဘၣ်ဟဲကဲထီၣ် တၢ်အိၣ်ဒီးသးသမူဆူဟီၣ်ခိၣ်ချၢန့ၣ်, ပှၤတဂၤတဂၤန့ၣ် ကဘၣ်ဟဲကဲထီၣ် အိၣ်ဒီးသးသမူလၢဟီၣ်ခိၣ်ချၢန့ၣ် အဘျီ 500 တဲဝဲ, ကစၢ်ဂီတမါန့ၣ် တချုးကဲထီၣ်ကစၢ်ဒံးဘၣ်အခါန့ၣ် အဝဲဒၣ် ဘၣ်ဟဲကဲထီၣ်ကဆီအစီၤပၤ, တၤအုးအစီၤပၤ, ထီခီၣ်အစီၤပၤ, ပှၤကညီအစီၤပၤ, ဘၣ်ဟဲကဲထီၣ်ဝဲဒၣ်န့ၣ် တဘျီဝံၤတဘျီ အဘျီတဖၣ်ဘျီလီၤ. ဒီးလၢအဝဲသ့ၣ်အိၣ်လၢ ဆၣ်ဖိကီၢ်ဖိ အဘဝမ့ၢ် အတၢ်အိၣ်မူအခါန့ၣ် မၤတၢ်ဂ့ၤမ့ၢ်အါမးဒီး ကဲထီၣ်ပှၤကညီလီၤ. တၢ်ကဲထီၣ်ပှၤကညီန့ၣ်မးတညီဒံးဘၣ် လၢ Buddha အတၢ်စူၢ်တၢ်နာ်န့ၣ် ဒီး ကဲထီၣ်ပှၤကညီလံန့ၣ် ကကဲထီၣ်ကစၢ်န့ၣ်မး တညီဒံးဘၣ်တဲဝဲ. အဝဲသ့ၣ်ဘၣ်စံးတယၤကိးဝဲဒၣ် စံးတယၤန့ၣ် ခီပညီန့ၣ် အဝဲသ့ၣ်ဘၣ် ဆိကမိၣ်တၢ်ထံထံယီၤယီၤလၢတၢ်ဘှ့ၣ်တၢ်ဘှီၣ်အလီၢ် ဘၣ်ဃးဒီးတၢ်ဘူၣ်တၢ်ဘါအဂ့ၢ်အကျိၤ ဘၣ်အဝဲသ့ၣ်စံးဝဲဒၣ် ဘၣ်ဘါဝဲဒၣ် ဘါဝံၤဘါက့ၤဆိကမိၣ် တၢ်ဂ့ၤတၢ်ဝါအဂ့ၢ်အကျိၤန့ၣ် အဝဲန့ၣ် တုၤအထီၣ်ဘးမးဒီး အဝဲသ့ၣ်အစိကမီၤအိၣ်ထီၣ်, အစိကမီၤအိၣ်ထီၣ်ဒီး လဲၤထီၣ်လၢကလံၤကျါသ့ဒံး, ဝဲန့ၣ် ကဘၣ်စံးတယၤ ကကဲထီၣ်ကစၢ်အဂီၢ်န့ၣ် အဝဲသ့ၣ်အိၣ်ဝဲဒၣ်ဒ်န့ၣ်မး လၢပလံာ်စီဆှံဃီတဲဝဲဒ်လဲၣ်. ဧ့ၤဘြံၤ အဆၢဒိၣ် 9 ဆၢဖိ 27, ဒ်တၢ်ပာ်ပှၤကညီလၢအကသံဝဲတဘျီ, ဒီးလၢခံတၢ်စံၣ်ညီၣ်အသိးန့ၣ်, ပှၤကညီကဘၣ်သံတဘျီဒီး ဖဲအံၤကဘၣ်အိၣ်ဖျဲၣ်ထီၣ်တဘျီဃီတတဲဝဲမးကဒီး, နာ်က့ဒီးယဲဆိကမိၣ်ဒုး အိၣ်သံတဘျီဝံၤဒီးကဘၣ်တၢ်စံၣ်ညီၣ်ဒီး, မ့ၢ်ဘၣ်သံတဘျီဒီး ခီပညီကဘၣ်အိၣ်ဖျဲၣ်ထီၣ်တဘျီကီးသု, မ့ၢ်ဧါ. ကဘၣ်အိၣ်ဖျဲၣ်ထီၣ်တဘျီ ဝံၤမးကဘၣ်သံလၢ ဒီး ယွၤဂ့ၢ်ပီညါအပှၤကူၣ်သ့အိၣ်တဂၤစံးဝဲဒၣ်, တဲဝဲဒၣ်, ပှၤလၢအအိၣ်ဖျဲၣ်ထီၣ်ထဲတဘျီန့ၣ် ကဘၣ်သံခံဘျီ, ပှၤလၢအအိၣ်ဖျဲၣ်ထီၣ်ထဲတဘျီန့ၣ် ကဘၣ်သံခံဘျီ, ဝံၤဒီး ပှၤလၢအအိၣ်ဖျဲၣ်ထီၣ်ခံဘျီဃီန့ၣ် ကဘၣ်သံထဲတဘျီလီၤ. တဲကဒီးဝဲဒ်န့ၣ်, ယွၤဂ့ၢ်ပီညါပှၤကူၣ်ဘီၣ်သ့တဂၤ တၢ်တ့, ခီပညီတၢ်အိၣ်ဖျဲၣ်ထီၣ်တဘျီဃီန့ၣ် ဟဲအိၣ်ဖျဲၣ်ထီၣ်လၢမိၢ်ဟၢဖၢပူၤန့ၣ်, တၢ်အိၣ်ဖျဲၣ်ထီၣ်ခံဘျီတဘျီစံးယၤခီန့ၣ် ထံၣ်လီၤက့ၤအတၢ်ဒဲးဘး, ပီၢ်ယၢ်လီၤအသး, ကဲထီၣ်က့ၤပှၤအသီ, အဝဲန့ၣ်လၢနီၢ်သးတကပၤ, မ်တၢ်အိၣ်ဖျဲၣ်ထီၣ်လၢနီၢ်သးတကပၤ, ပထံၣ်ဒီးပမဲာ်တသ့ဘၣ်, အဝဲန့ၣ်တၢ်အိၣ်ဖျဲၣ်ထီၣ်ခံဘျီတဘျီ, ကဲတၢ်သံဃီလဲၣ်, တၢ်ဘၣ်သံတဘျီစံးဒၣ်န့ၣ်မ့ၢ်လဲၣ် ဖါတံၢ်အဆၢသံလီၤ, အဝဲန့ၣ်တၢ်သံတဘျီဝဲန့ၣ်, ပသံ, ပှၤလဲၤဖုၣ်လီၤပှၤ, တၢ်သံတဘျီ, တၢ်သံခံဘျီဃီမး, နီၢ်သး, နီၢ်သးတၢ်သံ နီၢ်သးတၢ်သံ တၢ်စံၣ်ညီၣ်ပှၤသံ, တၢ်လၢ တၢ်သံခံဘျီတဘျီန့ၣ် တၢ်စံၣ်ညီၣ်ပှၤသံ, လီၣ်ဖျါ 20 အပူၤ, 12, 15 အပူၤန့ၣ် တဲဝဲဒၣ်, တၢ်တ့ၢ်လီၤပှၤသံတဖၣ်ဆူနိၣ်မ့ၣ်အူအပူၤ, တၢ်တ့ၢ်လီၤပှၤသံတဖၣ်ဆူနိၣ်မ့ၣ်အူအပူၤ, ကိၢ်အူကိၢ်ကဲကိၢ်ကဖး နဘၣ်တူၢ်တၢ်ဝဲန့ၣ် အစိၤစိၤအဃၣ်ဃၣ် နဘၣ်တူၢ်ဝဲအကတၢၢ်ကတၢၢ်တအိၣ်ဘၣ်. တၢ်ဝဲန့ၣ်မ့ၢ်ဝဲဒၣ် တၢ်စံၣ်ညီၣ်ပှၤသံ, တၢ်သံခံစုတစုလီၤ. ဒီးလၢပဝဲဒၣ်ခီန့ၣ် ပနၢ်ပၢၢ်ဃီလၢ ပှၤတနီၤနီၤကနၢ်ပၢၢ်ဝဲလၢပှၤကညီန့ၣ် အိၣ်ဖျဲၣ်ဒီးတဘျီဒီး ကဘၣ်သံတၢ်တဘျီလီၤ. လံာ်စီဆှံဃီဒီး ဘၣ်ဃးလၢ တၢ်ကဲထီၣ်က့ၤပှၤကညီအသီတဘျီန့ၣ်မး လံာ်စီဆှံ တပာ်ဖျါကီးလိၤလိၤဘျၢဘျၢကီးဘၣ်. လံာ်စီဆှံပာ်ဖျါဒၣ် တပာ်ဖျါဝဲလိၤလိၤဘျၢဘျၢဘၣ်. သနာ်က့ဒီး ပမ့ၢ်ကွၢ်ဆိကမိၣ်က့ၤ ပဖးက့ၤလၢလံာ်စီဆှံပူၤဃီန့ၣ် ကစၢ်ယ့ၣ်ၡူးခရံာ်အဂ့ၢ်သ့ၣ် လီၤလီၤဆီဆီ ဝံအ့လံယၤတဂၤအဂ့ၢ်န့ၣ်, ဝံအ့လံယၤန့ၣ် ပသ့ၣ်ညါဘၣ်လၢ အဝဲဒၣ် အိၣ်မူလၢဟီၣ်ခိၣ်ချၢခီၣ်ထံးတဘျီန့ၣ် တၢ်စိာ်ထီၣ်အီၤဆူလ့ၣ်ကဟၣ်မ့ၢ်အိၣ်ပူၤဆူမူခိၣ်, တၢ်စိာ်ထီၣ်အီၤမူဒံးဆူမူခိၣ်လီၤ. အဝဲန့ၣ် အဝဲဒၣ်အိၣ်မူအခီၣ်ထံးတဘျီ အန့ၣ်ဝံၤဒီး ဝံမံကၤ သံပာ်တၢ်လၢအဝဲအဂ့ၢ်, မံကၤ အဆၢဒိၣ် 4 ဆၢဖိ 5 တဲဝဲ, ကွၢ်ကွၢ်, ယွၤအမုၢ်နံၤလၢအဒိၣ်, ဒီးအမၤပျံၤတၢ်တချုးဘၣ်ဒံးဘၣ်ဒီး ယကမၢလီၤဝံအ့လံယၤဆူသုအိၣ်. ခီပညီန့ၣ် ဝံမံကၤတဲဝဲဒၣ်, တချုးလၢ ယွၤအမုၢ်နံၤဖးဒိၣ်န့ၣ်, တၢ်နးတၢ်ဖှီၣ်ဖးဒိၣ်နွံနံၣ်န့ၣ်, တၢ်နးတၢ်ဖှီၣ်ဖးဒိၣ်နွံနံၣ်တချုးဟဲဒံးဘၣ်ဒီး ယကစၢ်ယွၤစံးဝဲဒၣ်, ယကမၢလီၤဝံအ့လံယၤဆူသုအိၣ်, တဲဝဲဒ်န့ၣ်. ဒီးတၢ်အခါဝဲန့ၣ်န့ၣ် ပှၤယူဒၤဖိဝဲန့ၣ်တိၢ်နီၣ်လီၤ. တိၢ်နီၣ်ဃာ်ဝဲဒီး အဝဲသ့ၣ်ကွၢ်လၢ်, ဆံးမးဝံအ့လံယၤကဟဲလဲၣ်, ဆံးမးဝံအ့လံယၤကဟဲလဲၣ်, အိၣ်ခိးကွၢ်လၢ်ထီဃာ်ဝဲလီၤ တဲဝဲဒၣ်. ဒီးတုၤလၢကစၢ်ယ့ၣ်ၡူးခရံာ်အစိၤန့ၣ် အပျဲၢ်အဘီၣ်က့န့ၣ် သံကွၢ်ကစၢ်ယ့ၣ်ၡူးခရံာ်, တဲဝဲဒၣ် အဝဲသ့ၣ်သံကွၢ်အီၤဒီးစံးဝဲဒၣ်, ဘၣ်မနုၤပှၤကွဲးလံာ်စ့လၢ စီၤအ့လံယၤဘၣ်ဟဲဆိလဲၣ်. ဒီးကစၢ်ယ့ၣ်ၡူးခရံာ် တဲဝဲဒၣ် ဖဲမၢ်ကူး 9 အပူၤန့ၣ် သုကထံၣ်ဖဲန့ၣ်, ယစံးဘၣ်သု, ယစံးဘၣ်တဲဘၣ်သု, စီၤအ့လံယၤ ဟဲတုၤလံဝဲလံ. ဒီးသုမ့ၢ်သးအိၣ်လၢသုကတူၢ်လိာ်တၢ်အံၤဒီး, ပှၤတဂၤအံၤမ့ၢ်ဝံအ့လံယၤလၢအကဟဲတဂၤန့ၣ်လီၤ. ပှၤတဂၤအံၤန့ၣ် ဘျၢတၢ်စီၤယိၤဟၣ်, ကစၢ်ယ့ၣ်ၡူးခရံာ်တဲလၢအနီၢ်ကစၢ်လီၤဝဲန့ၣ်, ဘျၢတၢ်စီၤယိၤဟၣ်န့ၣ် မ့ၢ်ဝံအ့လံယၤလီၤ. သုမ့ၢ်တူၢ်လိာ်အီၤဒီးတူၢ်လိာ်, သုမ့ၢ်တတူၢ်လိာ်ဘၣ်သ့လီၤဃုာ် မိၢ်စံးတၢ်ဒ်န့ၣ်. အဃိန့ၣ် ပသ့ၣ်ညါဘၣ်လၢ ဝံအ့လံယၤဟဲကဒီးတဘျီဒီးလံ, ခံဘျီတဘျီလံ, ဟဲဒ်သိးစီၤယိၤဟၣ်, ဟဲဒ်သိး ဘျၢတၢ်စီၤယိၤဟၣ်, မ့ၢ် ဝံၤဒီး ပမ့ၢ်ဖးကဒီးလၢ လံာ်တၢ်လီၣ်ဖျါဆၢဒိၣ် 7 ဒီး 7:14 မ့ၢ် လံာ်တၢ်လီၣ်ဖျါ 7:14 အပူၤန့ၣ် ပကထံၣ်ကဒီး ပှၤတကလီၢ်လွံၢ်ကလးလွံၢ်ကထိဒီး ပှၤအုၣ်သးခံဂၤအဂ့ၢ် အိၣ်ဖဲလံာ်တၢ်လီၣ်ဖျါအပူၤန့ၣ် ပှၤတကလီၢ်လွံၢ်ကလးလွံၢ်ကထိခီန့ၣ် ကဘၣ်မ့ၢ်လၢပှၤယူဒၤဖိအကျါ, ပှၤယူဒၤဖိဖဲအဆၢကတီၢ်လၢ တၢ်နးတၢ်ဖှီၣ်ဖးဒိၣ်အခါန့ၣ် ပှၤယူဒၤဖိတကလီၢ်လွံၢ်ကလးလွံၢ်ကထိန့ၣ် ကဘၣ်ဟးစံၣ်တဲၤတဲလီၤတၢ် ဝးဟီၣ်ခိၣ်ဒီဘ့ၣ်ညါ, အဝဲန့ၣ် ကစၢ်ယွၤကဃုထၢဒၣ်ဝဲလီၤ. ကစၢ်ယွၤကကျဲၤဒၣ်ဝဲလီၤ. ဝံၤဒီးပှၤအုၣ်အသးခံဂၤ ဖဲအခါဝဲန့ၣ်ခီန့ၣ် ဝ့ၢ်ယရူၤၡလ့ၣ်န့ၣ် Antichrist ကဆ့ၣ်နီၤပၢတၢ် မ့ၢ်တၢ်အၢတၢ်သီဖးဒိၣ်အလီၢ်လီၤ. ပှၤအုၣ်သးခံဂၤန့ၣ် ကဘၣ်လဲၤစံၣ်တဲၤတဲလီၤတၢ်လၢ ဝ့ၢ်ယရူၤၡလ့ၣ်အပူၤ, ဒီးလၢခံန့ၣ် တၢ်ကမၤသံအီၤဒံး, အဝဲန့ၣ် တဲဒၣ်ဝဲထဲပှၤအုၣ်သးခံဂၤလီၤ. အမံၤဃီန့ၣ် တဖျါဘၣ်. ဒီးလံာ်စီဆှံအပှၤကူၣ်ဘၣ်ကူၣ်သ့တဖျၢၣ်န့ၣ် တယာ် ပာ်တယာ်ဆိကမိၣ်ဝဲသ့န့ၣ်, ဆိကမိၣ်ဝဲဒၣ် ဒီးစံးဝဲဒၣ်လၢ ပှၤအုၣ်သးခံဂၤန့ၣ် ကဘၣ်မ့ၢ် ဝံအ့လံယၤ ဒီးဝံမိၤၡ့ ပှၤခံဂၤန့ၣ်လီၤ. တဲဝဲဒ်န့ၣ် အဃိန့ၣ်ဒီး စံးတၢ်ကျိာ် မ့ၢ် ပှၤကူၣ်ဘၣ်ကူၣ်သ့ကတဲဒၣ်မ့ၢ်ဘၣ်န့ၣ် ဝံအ့လံယၤကဘၣ်ဟဲသၢဘျီတဘျီဒံး, လၢတၢ်နးတၢ်ဖှီၣ်အခါန့ၣ် ဝံအ့လံယၤကဘၣ်ဟဲဒံးတဘျီဒံး. အဃိန့ၣ် ဝံအ့လံယၤတၢ်အိၣ်ဖျဲၣ်ဒီးနကအိၣ် တဘျီ ဒီး တဘျီခံဘျီသၢဘျီ, ဝံအ့လံယၤကအိၣ်ဖျဲၣ်ဒီးသၢဘျီ ကဘၣ်သံသၢဘျီကီး. အဃိန့ၣ်ဒီး ပကအိၣ်ဖျဲၣ်ထီၣ်တဘျီဒီး ပကသံတဘျီလီၤဧါ, မ့တမ့ၢ်ဘၣ်ခီဒီး ပကဘၣ်အိၣ်ဖျဲၣ်ထီၣ်အဘျီဘျီလီၤဧါ. မ်တၢ်ဝဲန့ၣ်ခီန့ၣ် အိၣ်လၢသုတၢ်ကွၢ်ဆိကမိၣ်အပူၤလီၤ. ယဲမ့ၢ်န့ၣ် ယတဆၢတဲာ်အသံအမံဘၣ်, ယပာ်လၢဖဲဒၣ်ကမ့ၢ်ဒၣ်ဝဲတမံၤဒီးဝံၤလီၤ. သံကွၢ်လၢသရၣ်ဒိၣ်သ့ၣ်မး, သရၣ်ဒိၣ်သ့ၣ်အကဆိကမိၣ်ဝဲဒ်လဲၣ် တဲတဘၣ်ဘၣ်. ဒီးပမ့ၢ်ကွၢ်လၢကစၢ်ယ့ၣ်ၡူးခရံာ်နာ်က့ လီၤဆီမနုၤလဲၣ်. အဝဲဒၣ်မ့ၢ်ကစၢ်ဒီဂၤညါအိၣ်လၢမူခိၣ်, ဟဲလီၤလိၣ်ထီၣ်သးလၢပှၤကညီ, ဒီးတၢ်ဝဲန့ၣ်မ့ၢ်တၢ်ဟဲကဲထီၣ်ပှၤကညီကီးလီၤသ့, တၢ်ဝဲန့ၣ် မ့ၢ်ဒၣ်တၢ်ဟဲကဲထီၣ်ပှၤကညီလီၤ. ယဲအံၤဆိကမိၣ်ဒၣ်ဒ်န့ၣ်ကီးလီၤ. အဃိန့ၣ်ဒီးပဆၢတဲာ်လီၤတံၢ်လီၤဆဲးဒ်န့ၣ် ကညီကီးဘၣ်မး. ကဲ လၢခံကတၢၢ်န့ၣ် ပကစံးမး တၢ်ခဲလၢာ်အကျါလၢအလီၤဆီကတၢၢ်န့ၣ်ခီန့ၣ်အိၣ်တမံၤ, မး တၢ်မနုၤလဲၣ်. တၢ်သံဝံၤဒီးဂဲၤဆၢထၢၣ်သမူထီၣ်က့ၤ, တၢ်ဂဲၤဆၢထၢၣ်သမူထီၣ်က့ၤ, တၢ်အခါဝဲန့ၣ် တၢ်လီၤဆီကတၢၢ်, ယပာ်လၢအမ့ၢ်တၢ်လီၤဆီကတၢၢ် မနုၤလဲၣ်, ကစၢ်ယ့ၣ်ၡူးခရံာ်သံဝံၤဂဲၤဆၢထၢၣ်သမူထီၣ်က့ၤန့ၣ် ပာ်ဖျါသးလၢပှၤအမဲာ်ညါန့ၣ်အိၣ်အဘျီတဖၣ်အဘျီ, ယကွဲးနီၣ်ခီအိၣ် ယဃုက့ၤတဘၣ်ဘၣ်, ပာ်ဖျါသးတဘျီဝံၤတဘျီန့ၣ် ယကွဲးပှဲၤဘျီပလဲၤပာ်ဖျါသးလၢ ပှၤကညီအကျါပှဲၤဘျီပှဲၤဘျီန့ၣ်မး အိၣ်လီၤ ယဃုက့ၤတဘၣ်ဘၣ်, ဒီး က့ၤထီၣ်ဆူမူခိၣ်ခီလဲၣ်, ပှၤထံၣ်အဂၤယဲၢ်ကယၤညါ, အဃိန့ၣ်တၢ်ဝဲန့ၣ်မ့ၢ်ဒၣ် တၢ်စံၣ်စိၤတဲစိၤအပူၤလၢဟီၣ်ခိၣ်တၢ်စံၣ်စိၤတဲစိၤအပူၤန့ၣ် တၢ်မ့ၢ်တၢ်လီၤ, မ့ၢ်တၢ်သပှၢ်တၢၢ်လီၤ. ပတနၢ်ဟူလၢ ကစၢ်အဂၤဂဲၤဆၢထၢၣ်သမူထီၣ်ဒီးက့ၤထီၣ်ဆူမူခိၣ် အိၣ်တဂၤဂၤ, သုဝဲသုနၢ်ဟူအိၣ်ဧါ, ယဲယတနၢ်ဟူနီတဂၤဘၣ်, မ့ၢ် ကစၢ် ကိးတမးန့ၣ် အသွၣ်ခိၣ်အိၣ်, ယအိၣ်လၢ ကီၢ်ပယီၤခါန့ၣ် ယဖးဘၣ် တဒ့စၢ်တဘျီ, တဲဝဲဒၣ် ကစၢ်ကိးတမးအသွၣ်ခိၣ်န့ၣ်မ့ၢ်ဝဲဒၣ် ယံာ်တလၢဒီး ပှၤလၢကီၢ်အ့ဒံယၤဒ်န့ၣ် တၢ်တူၢ်ဘၣ်လၢ ဗုဒ္ဓအါအါဒီး ဘၣ်ဖဲဟ့ဒူသ့ၣ် မူစလ့ၣ်သ့ၣ်အါထီၣ်အဃိန့ၣ်မ့ၢ် တၢ်ဘၣ်ဗုဒ္ဓစၢၤလီၤတၢ်ဒီး ပှၤတနၢ်ဟူဘၣ်ဒီး အသွၣ်ခိၣ်န့ၣ် အခဲဘူၣ်ခဲဘၢန့ၣ်ဝဲဒၣ် ပှၤလၢကီၢ်ပယီၤပူၤ ပှၤကီၢ်ပယီၤဖိ ဗုဒ္ဓဖိဒ်န့ၣ် အဝဲသ့ၣ်လဲၤဒီး မၤကဆှီထီၣ်က့ၤ ကိးတမးအသွၣ်ခိၣ်, ယဖးဘၣ်တဘျီအဝဲန့ၣ်, အဃိန့ၣ် ပသ့ၣ်ညါလၢ ကစၢ်အဂၤအဂၤန့ၣ်သံလီၤမး, အသွၣ်ခိၣ်တုၤအိၣ်ဒီးသံန့ၣ်, မ့ၢ်ဧါ. အဃိန့ၣ် ဘၣ်ဃးဒီးတၢ်ဂဲၤထၢၣ်သမူထီၣ်က့ၤခီန့ၣ်မး, ယဆိကမိၣ်အဂ့ၢ်မး, ကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်ဝဲဒၣ် ပအိၣ်ဖျဲၣ်ထီၣ်ကီးလီၤ. တၢ်တခါန့ၣ်ဒီး ပအိၣ်ဖျဲၣ်နာ်က့ဒီး အဝဲတၢ်အိၣ်ဖျဲၣ်ထီၣ်လီၤဆီ အိၣ်ဒီးတၢ်တိာ်ပာ်, ဟဲအိၣ်ဖျဲၣ်ထီၣ်န့ၣ် ဟဲဖဲလဲၣ်သ့ၣ်ညါဝဲ, ကက့ၤဖဲလဲၣ်သ့ၣ်ညါဝဲ, ဝဲပအိၣ်ဖျဲၣ်ထီၣ် မ့ၢ်ပဟဲအိၣ်ဖျဲၣ်ထီၣ် ပဟဲဖဲလဲၣ်ပတသ့ၣ်ညါ, ပကက့ၤဆူလဲၣ်ပတသ့ၣ်ညါ, မၤဂၤဒ်နာ်က့ခဲအံၤ ပကက့ၤအလီၢ်ပသ့ၣ်ညါလီၤလံဧါ. အဃိန့ၣ် ပဘၣ်တဲာ်ကတီၤသးလၢပကက့ၤအလီၢ်လီၤခဲအံၤ, မ့ၢ်ဧါ. ကဲ, တၢ်အိၣ်ဖျဲၣ်ထီၣ်ခီန့ၣ် တလီၤဆီကဲၤဆီဘၣ် ပကစံးမၤဒ်န့ၣ်, မ့မ့ၢ်လၢတၢ်ဂဲၤဆၢထၢၣ်သမူထီၣ်က့ၤ, တၢ်မူထီၣ်က့ၤလၢ ပနီၢ်ခိဒၣ်ဝဲဃီ, မတၤမူထီၣ်က့ၤတဂၤလဲၣ်, တမူထီၣ်နီတဂၤဘၣ်မး, မ့ၢ်တၢ်လီၤဆီကတၢၢ်လီၤတၢ်ဝဲန့ၣ်, ပှၤတမူထီၣ်က့ၤနီတဂၤဘၣ်မး. အဃိန့ၣ် ကစၢ်ယ့ၣ်ၡူးခရံာ်တၢ်ဂဲၤဆၢထၢၣ်သမူထီၣ်က့ၤမ့ၢ်ဂ့ၤ အတၢ်အိၣ်ဖျဲၣ်မ့ၢ်ဂ့ၤန့ၣ်မး ပပာ်ဒိၣ်, အဝဲဒၣ်မ့ၢ်ပှၤလီၤဆီကတၢၢ်လီၤ. တၢ်မ့ၢ်ကစၢ်ဒီဂၤညါဒီးလီၤဆီဝဲ, ပမၤခရံာ်အိၣ်ဖျဲၣ်ဆူၣ်ဆူၣ်ဘှဲဘှဲ, မ့ၢ်လၢပပာ်ဒိၣ်အီၤ ပအဲၣ်အီၤအဃိန့ၣ် ပမၤလၤကပီၤအီၤ မ့မ့ၢ်လၢ Easter Sunday ဘၣ်, တၢ်ဂဲၤဆၢထၢၣ်သမူထီၣ်က့ၤန့ၣ် ပမၤဝဲန့ၣ် ပမၤလီၤ, ပမၤလီၤလၢပထံပကီၢ်န့ၣ် ပှၤမၤလီၤ လၢဂီၤဂီၤန့ၣ် ပှၤလဲၤပာ်ဖှိၣ်သး ပှၤလဲၤဘါယွၤလီၤ. နာ်က့မၤလီၤဆီဝဲလၢနစဲးန့ၣ် တဘါယွၤလၢသရိာ်ပူၤလၢၤဘၣ်. လဲၤဘါယွၤန့ၣ် လၢသရိာ်အချၢလၢတၢ်ကြီပူၤတၢ်ဒီး မၤသးဒ်ဒီးကဖျါဒ်သိးဒီး နီၢ်ဖိမံၤဖိအိၣ်တၢ်ဒီးကစၢ်ယ့ၣ်ၡူးခရံာ် ပဆၢထံၣ်က့ၤသမူထီၣ်က့ၤခါန့ၣ် ကအိၣ်လၢတၢ်ကြီပူၤလၢမး ဒ်ဒီးမၤဝဲဒ်န့ၣ် နာ်က့ဒီး ပှၤမၤတၢ်ဂဲၤဆၢထၢၣ်သမူထီၣ်က့ၤခီန့ၣ် ယကနၣ်မၤသးတဖျါတဆံဘှဲၣ်ဘၣ်ယၤထဲသိးဒီး တၢ်အိၣ် Christmas မး Christmas ဘၣ်. အဃိန့ၣ်မး လီၤဂာ်လၢမ့ၢ် ပပာ်ဖျါဂီၤ ပယူးယီၣ်ပာ်ကဲဂီၤ တၢ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤဂီၤဧါ. ပပာ်ဒိၣ်ထဲခရံာ်အိၣ်ဖျဲၣ်အမုၢ်နံၤဃီလီၤဧါ. တၢ်ဝဲန့ၣ်န့ၣ် ယဆိကမိၣ် ယဆိကမိၣ်ဒီးဘၣ်ယၤမၤသးတနံၤတပၢ်ကီး ယကတဲယလဲၤ ယတဲတဘၣ်ကီးဘၣ်. တၢ်ဂ့ၢ်တခါန့ၣ် ဘၣ်ဃးလၢ Easter Sunday အဂ့ၢ်န့ၣ် မ်ပကပာ်သူၣ်ပာ်သးသကိး ပဝဲဒၣ် Ebenezer တၢ်အိၣ်ဖှိၣ်ဖိတဖၣ် ပကပာ်သူၣ်ပာ်သးလၢ Easter Sunday အဂ့ၢ်, ပကကျဲးစၢးမၤဂ့ၤအါထီၣ်က့ၤ Easter Sunday န့ၣ် ပကမၤအါထီၣ် ပကမၤဂ့ၤထီၣ်တၢ်ရဲၣ်တၢ်ကျဲၤယၤလဲၣ်, မ့ၢ်လၢတၢ်အကါဒိၣ်အဃိန့ၣ် ခရံာ်အိၣ်ဖျဲၣ်ထီၣ်တၢ်အကါဒိၣ်လီၤ. Easter Sunday န့ၣ် ယဲလၢယတၢ်ဆိကမိၣ်ခီန့ၣ် အကါဒိၣ်နးန့ၢ်ဒ်တၢ်အိၣ်ဖျဲၣ်ထီၣ်ဒံး လၢယတၢ်ဆိကမိၣ်ဝဲန့ၣ်, ပှၤတဂၤဒီးဆိကမိၣ်တမံၤဂီၢ်ဂီၢ်လီၤသ့မး. အဃိန့ၣ်ဒီးမး ခရံာ်အတၢ်ဂဲၤဆၢထၢၣ်သမူထီၣ်က့ၤန့ၣ် ကြၢးလၢဟီၣ်ခိၣ်ဒီဘ့ၣ်ညါအံၤသ့ၣ်ညါ, မ့ၢ်တၢ်ဂ့ၢ်လၢအကါဒိၣ်ကတၢၢ်လီၤ. ကြၢးလၢဟီၣ်ခိၣ်ဒီဘ့ၣ်ညါသ့ၣ်ညါလီၤ. အဃိန့ၣ် မ်ဟီၣ်ခိၣ်ဒီဘ့ၣ်ညါကသ့ၣ်ညါ ကစၢ်ယ့ၣ်ၡူးခရံာ်န့ၣ် မဟါမဆါအံၤ ဒီးအစိၤစိၤအဃၣ်ဃၣ်န့ၣ် ယ့ၣ်ၡူးမ့ၢ်ဒၣ်တၢ်ဒ်လီၢ်လီၢ်, ယ့ၣ်ၡူးမ့ၢ်ဒၣ် ယွၤဒီးကစၢ်ဒ်လီၢ်လီၢ်လီၤ. မ်ပသ့ၣ်ညါသကိးဒီး တသ့ဖဲသ့ ပကဟ့ၣ်ခီဟ့ၣ်နီၤ တၢ်ယၤအဃိန့ၣ်